န့ၣ် အံၤညၣ်ဒူၣ်ညၣ်မနုၤလဲၣ် နသုကွၢ်ဒံအီၤ. ညၣ်သ့ၣ်ဖိဖး ညၣ်ဒံၣ်ခါအံၤ, ဒီး ပမိၢ်လၢညါမၤညၣ်ဒံၣ်ကွၢ်ဂ့ၤဖးညါဝဲ ပမၤညၣ်ဒံၣ်ဒုးနကွၢ်အံၤ, နကွၢ်လၢညၣ်ဒံၣ်, ညၣ်ဒံၣ်ဝဲ, ညၣ်သ့ၣ်ဖိဖးထီၣ်ပှဲၤပှဲၤတခီ. တဲဝဲနၤဘၣ် ပကါသီမ့ၢ်အိၣ်ဖဲလဲၣ်. မၤဂၤဟးဂဲၤဆူဝါ AC န့ၣ်. ဒိၣ်ဒၣ်ဂ့ၤဂ့ၤဂ့ၤ နဘျိၣ်ဘ့သံဒီးညၣ်တခါအံၤ. ဒီးပနၢ်ပဟးဃုအီၣ်တၢ်လၢညါန့ၣ် ပအီၣ်တၢ်ဘူၣ်ကိးမံၤဒဲး. တတဲသးမး. လၢဒီညၣ်ဘျဲးအီၣ်တဝံၣ်. အမ့ၢ်တကိးဘၣ်န့ၣ်န့ၣ်. ဘၣ်ယမ့ၢ်သိၣ်န့ၣ် အဝဲနၢမူမးနီၤ ဒ်ဖိနီၤ နဝဲၢ်လီၤ. နီၢ်ဖံနီၤ, ယသိၣ်န့ၣ် နဝဲၢ်လီၤန့ၣ်အနၢမူမး. ဟဲထံလီၤနအီၣ်လီၤဒီး ယတူၢ်ဘၣ်မုာ်ဂၤန့ၣ် ယအဃိသတးန့ၣ်, တၢ်ဘီဘီခါန့ၣ်ဖံ, တၢ်ဘီဘီဖဲဒုးအီၣ်နၤခါန့ၣ်လီၤ အစံးပံၤမး. ယအီၣ်တၢ်ခါန့ၣ်လီၤဖံ, ယအီၣ်တၢ်ခါန့ၣ် မီဖိဒံးလဲၣ်, ဟဲထီၣ်မီဖိဒံးဒီး, နအီၣ်ကိးမုၢ်နံၤလီၤ. ယအီၣ်ကိးမုၢ်နံၤ, ထီၣ်တၢ်ဟးလီၢ်မုာ်မး. မ့ၢ်ဘၣ်မၤကိးမုၢ်နံၤဒဲး, မၤကိးမုၢ်နံၤဒဲးဒီး နအီၣ်အီၣ်အီၣ်လီၤဒီး ဝဲထီၣ်ကိးမုၢ်နံၤဒဲးဒီးမုာ်ယံၤလီၤ. မၤထံပူလၢ ထံပူလၢကါပူၤနီၤ. ထံလၢဟါန့ၣ်လဲၤဘျီ, တၢ်ခွါဒ်, လၢစူဖါနံတကိးမုၢ်နံၤနကျၢၤ, စူဖါနံ, လၢစူဖါနံတကိးမုၢ်ဖဲနထံၣ်ဒါန့ၣ်, ကျၢၤတၢ်ဂၤဒီး, ဘၣ်တၢ်လဲၤသုးငါန့ၣ်, အီၣ်ယၤ အီၣ်ယၤ အီၣ်ယၤ, ဖီအီၣ်မ့ၤ ဖီအီၣ်ကသူလံ, ဘျီန့ၣ် ပဖီအီၣ်ညၣ်အုၣ်ထံလၢစ့ဖီတကပၤဒီးဒိၣ်, ကွံာ်ဒိၣ်ဝဲယၤ, နလဲၤပှ့ၤအီၣ်လၢအခီၣ်ထံးယၤဘၣ်သးပှ့ၤဘၣ်, မ့ၢ်အီၤ, ပှၤဆါန့ၣ်ဘၣ်သးအီၣ်ဝဲအမံၤကိးဂၤဒဲးလီၤ, အီၣ်အမံၤဒိၣ်အမံၤဆံးဧါ, ဒိးသန့ၤအီၣ်သးလၢကျဲတဘိန့ၣ် ဟဲအီၣ်မ့ၤ ဟဲအီၣ်မ့ၤ ဝၤဒူၣ်, သုဘၣ်သးထံၣ်လီၤညၣ်ယၤ, ညၣ်ညါန့ၣ် လီၤအီၣ်လီၤအီၣ်မးလီၤ, ထံၣ်လီၤတကိးဝဲ, န့ၣ်အံၤ ညၣ်ဒူၣ်ညၣ်မနုၤလဲၣ် နသုကွၢ်ဒံးအီၤ, ဖီအီၣ်ဒီးညၣ်ကိၢ် လၢဝဲတခါန့ၣ် ညၣ်မတၤလဲၣ်, အဘျိၣ်ဘျိၣ်ဘျိၣ်ဘျ့ ယသ့ဃၢၤအီၤ ကကနးနး, ဝဲဒုး ညၣ်ထံကျိပူၤဒုး ကဘၣ်ဆၢလီၤတံၢ်နီၤ ဝၤဒူၣ်နီၤအံၤ ကွၢ်အံၤ, မၤဃံမၤဃီသးတကဲဘၣ် ဝၤဒူၣ်, တဆွံလီၤပယၤသးလၢညၣ်အကျါတကဲးနီၤ ယၣ်သးကထီၣ်ဘးထဲလဲၣ်. ဝံၣ်တပှၢ်, မ့ၢ်ဆံၣ်ဒုးဆံၣ်လံၤမဲာ်ဝဲဒၣ်, မ့ၢ်ဆံၣ်ဒုးတကွၢ်နမဲာ်သၣ်နီတစဲးဘၣ်. လီၤစဲး, ယဒိးအီၤဘ့ၣ်သိးဟီ, ဘၣ်ဒိးမးတဲဘ့ၣ်သိး. ယိၤမၠးသိးဧါ. နကွၢ်ဒီးညၣ်အံၤထံအံၤ ဖီယၤအံၤထံအံၤ, နမူကီးထံၣ်, ဘျီန့ၣ်ကျဲလီၤအီၣ်ဝံၣ်ကစၢ်, အံၤညၣ်အုၣ်လါစ့ဖီ, အံၤဒီးညၣ်အံၤ, ညၣ်တလီၤကရဲဘၣ်နီၤ, လၢန့ၣ်ညၣ်, တၢ်ခံကပၤအံၤလီၤ, လၢပှဲၤ, လၢပှဲၤ, မၤန့ၢ်အလီခီဒ်လၢပှဲၤ မနုၤလဲၣ်, ဟါ, နန့ၣ်ဘၣ်မနုၤဒ်လဲၣ်ဟါ, ထိးခံကိၢ် ထိးခံကါသ့ၣ်ညါဘၣ်, တမ့ၢ်တထိးဒံးဘၣ်ခါန့ၣ် ထိးဆိလီခီဝံၤလီၤ. မ့ၢ်န့ၣ်, အအံၤနီၤ ကွၢ်နီၤနီၤလီၤစ့ဖီ, အကဲဝဲဒ်သိး ပမ့ၢ်ဘၣ်သးဒုးအီၣ်ဖိသၣ်သ့ၣ်သ့မ့ၢ်နီၤ, မ့ၢ်ဘၣ်သးဒုးအီၣ်ဖိသၣ်ဒီး ဘျၢလီၤ, ဘၣ်သး, အဝဲအံၤညၣ်ကိၣ်, အံၤနီၤညၣ်ကိၣ်, အကဲဝဲညၣ်အုၣ်ထံမ့ၢ်နီၤ, ဟဲက့ၤတုၤလၢမုၢ်ထူၣ်မုၢ်ဃ့ဧါ, လၢမုၢ်ဃ့လီၤဧါ, လၢ3 နၣ်ရံၣ်ဧါ 4 နၣ်ရံၣ်ဧါ လၢန့ၣ်ဘၣ်ဒီး, အံၤနီၤ ညၣ်အုၣ်ထံတၢ်အိၣ်သးနီၤ. အဒိနီၤ, ပဘၣ်သးအီၣ်ညၣ်အုၣ်ထံမ့ၢ်ဧါ, ပလူလီၤကကါအံၤ မ့တမ့ၢ်ပလူလီၤထဲညၣ်အုၣ်ထံမး ပဘျၢညၣ်သ့ၣ်သ့နီၤ အံၤနီၤ နီၤလီၤစ့ဖီ ပလူလီၤကါအံၤနီၤ ကဲဝဲအံၤညၣ်အုၣ်ထံနီၤ, ပှၤသးပှၢ်ကအီၣ်မ့ၢ်ဧါ အံၤတၢ်အံၤ ပပာ်န့ၢ်ဖိသၣ်ဂီၢ်နီၤ အဘျါနီၤ ပှၤကညီလၢအီၣ်မှံသၣ်ဟဲတဘူၣ်ဘၣ်ဒုးသ့ၣ်တဖၣ်န့ၣ်လီၤဒီး သုဘျၢအီၣ်က့ၤဝဲန့ၣ်, ဝဲဒၣ်ပအီၣ်မှံသၣ်ဟဲဘူၣ်မ့ၢ်ဧါအံၤ လူလီၤ လူလီၤ ဖၢလီၤ လူလီၤ, ဖၢလီၤ ဖၢလီၤ ဖၢလီၤ, ဘျီန့ၣ်, အံၤ, ကါအံၤလီၤ ကညီဖိလီၤ ကဲထီၣ်ညၣ်အုၣ်ထံလံ, အယၣ်သးန့ၣ်, ဝံၣ်ဝံၣ်လီၤဒီးဖၢလီၤလၢမိၢ်ဂ့ၤသးလီၤ. အိၣ်ကလီၤအဂုၤအဂၤတအိၣ်လၢၤဘၣ်နီၤ အီၣ်မှံသၣ်မ့ၢ်တဘူၣ်ဘၣ်တဂၤဒီး, အဝဲဒၣ်အီၣ်လၢအတဟဲဘၣ်ခါန့ၣ်, အံၤအီၣ်လၢတဟဲဘၣ်ခါအံၤ နကဖၢလီၤအီၣ်သးမိၢ်ဂ့ၤသးစှၤစှၤနီၤ, တၢ်လၢပဖီညၣ်အုၣ်ထံန့ၣ် ပဘၣ်ဖီဝဲဒ်န့ၣ် ပှၤဂီၢ်ပဘၣ်သ့ၣ်ညါ ပဂီၢ်ပကစၢ်ဘၣ်သ့ၣ်ညါအံၤ, အီၣ်ဟဲဟဲလီၤဖၢလီၤနၢၤနၢၤအံၤကွၢ်လံ. မိၢ်ဂ့ၤဘၢၣ်နီၤ ဝဲအံၤ ညၣ်အုၣ်လါစ့ဖီ ကွၢ်နီၤအံၤ ဝဲတကိး အံၤ ဝဲတကိး ကၠီၤထီၣ်တကိး ဝဲတကိး တကိးကၠီၤထီၣ်တကိး အကိၢ်နီၤ လီၤဆံၣ်ပၠးတစဲး အကိၢ်နီၤ ကၠီၤလၢအခံန့ၣ် အကိၢ်ယတဲနၤ ဝံၤလံမ့ၢ်ဧါ တကပၤနီၤ ပှၤလၢမ့ၢ်ဘၣ်သးအီၣ်န့ၣ်အံၤ အကဲဝဲဒၣ် ဖိသၣ်မ့ၢ်ဘၣ်သးအီၣ်ညၣ်အုၣ်ထံသ့အီၣ်သ့အံၤနီၤ စံးစ့ဘိလီၤအံၤနီၤ ညၣ်အုၣ်ထံဝံၣ်ဝံၣ် ကဲ ပကဟဲကဒါလၢ ဘၣ်သးအီၣ်နီၤ ပကဟဲကဒါလၢ လါစ့ဖီဖီ နီၢ်လီၤစံၣ်ဖီ အီဖှိၣ်အီယၤ 300 နီၢ်စံၣ်ဖီယိၤ 300 ဟီ နီၢ်လံဒၤ နီၢ်စံၣ်ဖီအီဖှိၣ်အီ 300 ဖျၢမအီဝဲသးလဲၤလီၤ နီၢ် ယၤထထီၣ်ကီးလီၤ လီၤဘျံးလီၤနီၢ်ပၢ်အ့ ယၤထထီၣ်ဘဲလီၤယိၤ လါစ့ဖီစုခ့ယူၤ နီၢ် နီၢ်လံဒၤ နီၢ် နီၢ်လါစ့ဖီစုလီၤ စုခံညၣ်တဒီဘ့ၣ် လၢညါခါန့ၣ် ဖီတသ့ဘၣ်ခါ ဖီအီၣ်သ့လံ ပှၤလဲၤဃုအီၣ်ညၣ်တီလီၤ ဖီအီၣ်ပၠးဘျီဒီးဘၣ်သ့ပၠးဝဲန့ၣ်နီၤ ဒိၣ်နီၤကွၢ်